မဆါ July လါထီၣ် 17 သီ တၢ်ကစီၣ်, တၢ်ကစီၣ်အဆိကတၢၢ် ရခၢၣ်ကီၢ်စဲၣ်သံတွဲအဝဲန့ၣ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲဝ့ၢ်အလီၢ်ခံ, ဝ့ၢ်အဖီခိၣ် လီၢ်ကဝီၤဝးအိၣ်တၢ်ဖိသ့ၣ်တဖၣ် အဝဲသ့ၣ်ထုးထီၣ်ဝဲလၢဝ့ၢ်ကိးညါပူၤအိၣ်ပသ့ၣ်ညါဘၣ်န့ၣ်လီၤ. သံတွဲဝ့ၢ်ဖီခိၣ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ်တအိၣ်လၢၤဘၣ်ဒီး AA ပှၤသုးဖိသ့ၣ်တဖၣ်န့ၣ် အဝဲသ့ၣ်ဟံးန့ၢ်ဝဲတၢ်ဘံၣ်ဘၢန့ၢ်လံန့ၣ် ပသ့ၣ်ညါဘၣ်န့ၣ်လီၤ. ငပလံၣ်အဝ့ၢ်သုးမီၤစိရိၤပှၤသုးဖိအသုးရ့ၣ်ခံတီၤဒီး သံတွဲအဝ့ၢ်ကပိာ်ကပၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအဆံးသ့ၣ်တဖၣ်န့ၣ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲဝ့ၢ်အလီၢ်ခံ သံတွဲအဝ့ၢ်ကိးညါပူၤန့ၣ် AA ပှၤသုးဖိသ့ၣ်တဖၣ် July လါထီၣ် 16 သီအနံၤဝၤနုာ်ဝဲဒီး ဟံးန့ၢ်ဝဲဝ့ၢ်ဒီတဖျၢၣ်အိၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. သံတွဲကီၢ်ဆၣ် မီၤၡ့လ့ ထံသုးတၢ်လီၢ်ကဝီၤအကပၤ စလီၤအသဝီ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် သံတွဲအဝ့ၢ်ဖီခိၣ်အပှၤသုးဖိသ့ၣ်တဖၣ်ဟဲဃ့ၢ်ဝဲဒီး ပာ်ဖှိၣ်လိာ်အသးလၢစလီၤအသဝီ မီၤၡ့လ့ ထံသုးတၢ်လီၢ်ကဝီၤကိးညါပူၤ အပှၤသုးဖိခဲလၢာ်ခဲဆ့အိၣ် 130 န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် မိၢ်မ့ၢ်ကီၢ်ဆၣ် July လါထီၣ် 16 သီ သုးမီၤစိရိၤအသုး စကခ 21 ခလရ 276 သုးရ့ၣ်အပှၤသုးဖိသ့ၣ်တဖၣ် အသုးကျိၤဟဲထီၣ်တုၤဖဲ တောင်ကိုင်းအသဝီကပၤ တၢအၣ်သုးမုၢ် TNLA ပှၤသုးဖိ PLA ပှၤသုးဖိ PDF ပှၤသုးဖိ ပာ်ဖှိၣ်လိာ်အသးအတၢ်ဒုးအီၤဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အါမးဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိကျိ 11 ခိၣ် 60 မမ တခိၣ် ကျိချံဝၣ်သးဒီး သုးတၢ်ပီးတၢ်လီအဂၤသ့ၣ်တဖၣ်အိၣ်အါမးန့ၣ်လီၤ. တၢ်ဒုးကဲထီၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone သၢဝီအိၣ်န့ၣ်လီၤ. နောင်ချိုကီၢ်ဆၣ် ကၣ်ကၠံအသဝီဒီး သရက်ကုန်းအသဝီကပၤ July လါထီၣ် 16 သီ ဂီၤ 9 နၣ်ရံၣ် 25 မံးနံးဆၢကတီၢ် သုးမီၤစိရိၤပှၤသုးဖိဒီးတၢအၣ်သုးမုၢ် TNLA ပှၤသုးဖိကဆူးတၢ်ဒုးကဲထီၣ်အိၣ်န့ၣ်လီၤ. July လါထီၣ် 16 သီ မုၢ်နၤခီ 9 နၣ်ရံၣ် 25 မံးနံးဆၢကတီၢ် နောင်ချိုကီၢ်ဆၣ် ဘၣ်ဘှ့အသဝီဒီး ယ့ၢ်ဝ့ၢ်အသဝီ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် သဲခိၣ်အသဝီကပၤ TNLA အသုးတၢ်လီၢ်ကဝီၤကိးညါပူၤတ့ၢ်လီၤဝဲ မ့ၣ်ပိၢ်လၢ drone ခံဝီ ခးလီၤတၢ်လၢကျိဖးဒိၣ်သၢဝီအိၣ်ပသ့ၣ်ညါဘၣ်န့ၣ်လီၤ. မီကိၣ်ကီၢ်ဆၣ် သုးမီၤစိရိၤပှၤသုးဖိအိၣ်ဝဲလၢ မီကိၣ်ဗျူဟာ တၢ်လုၢ်ခိၣ်ဖီခိၣ် ခးလီၤတၢ်လၢ ယ့ၢ်အ့ကဝီၤဒီး ပၢ်မၢ်အသဝီကိးညါပူၤလၢ July လါထီၣ် 16 သီ မုၢ်နၤခီ 8 နၣ်ရံၣ် 56 မံးနံးဆၢကတီၢ် ခးလီၤတၢ်ကျိဖးဒိၣ်ဃုဝီအဃိ လီၢ်ကဝီၤဝးအိၣ်တၢ်ဖိသံကွံာ်ခံဂၤဒီး ဘၣ်ဒိဘၣ်ထံးလွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် မ့လးကီၢ်ဆၣ် July လါထီၣ် 15 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 20 ဆၢကတီၢ် ဆၣ်ဆၣ်အသဝီအခိၣ်ထီၣ်စံၣ်ပျီလီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ခးဝံၤဝဲဒၣ်လၢကျိဖးဒိၣ်ကျိဖိဝံၤဒီး လဲၤထီၣ်ဝဲလၢပကိယိမးအဖီခိၣ်အသုးကျိၤအပှၤသုးဖိ 150 န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်တၢ်ခီခိၣ်တၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်နွံဂၤ ဘၣ်ဒိဘၣ်ထံးအဂၤ 10 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ သးဝဒံးကီၢ်ရ့ၣ် သုးရ့ၣ် 3802 သုးကျိၤ 3 ပှၤသုးဖိ သုးကျိၤ 2 ပှၤသုးဖိ သးဝဒံးကီၢ်ရ့ၣ် သုးရ့ၣ် 3803 Myanmar Defense Force ပှၤသုးဖိသ့ၣ်တဖၣ်ပာ်ဖှိၣ်လိာ်အသးဒီး PDF ပာ်ဖှိၣ်ပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးဝံၤအလီၢ်ခံ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အါအဃိ ဝၤနုာ်ဝဲလၢဆၣ်ဆၣ်အသဝီကိးညါပူၤ ဟံၣ်ကိးညါပူၤလၢတၢ်ပီးတၢ်လီအလုၢ်အပှ့ၤသ့ၣ်တဖၣ်ဟံးန့ၢ်ဝဲဒီး ဒုးအုကွံာ်ဟံၣ်အဖျၢၣ် 30 အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိက့ၤဝံၤကွံာ်အသးလၢဝံၤအလီၢ်ခံ PDF ပှၤသုးဖိသ့ၣ်တဖၣ် ရှဲပျီတၢ်လီၢ်ကဝီၤအဆၢကတီၢ် ထံၣ်န့ၢ်ဝဲသုးမီၤစိရိၤအသုး ခမရ 534 အနီၣ် 100 တဘ့ၣ်ဒီး 79 ကျိချံအကူသ့ၣ်တဖၣ်ဒီး ခီၣ်ဖံးတစူၢ်အိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် လီၢ်ကဝီၤဖိသ့ၣ်တဖၣ် ဃ့ၢ်မှံဟးဖျိးအိၣ်အါမးအဃိ အဝဲသ့ၣ်လိၣ်ဘၣ်တၢ်မၤစၢၤအိၣ်ပသ့ၣ်ညါဘၣ်န့ၣ်လီၤ. ပကိကီၢ်ဒိၣ် ပျံၤကီၢ်ရ့ၣ် သဲကုန်းကီၢ်ဆၣ် July လါထီၣ် 16 သီ မုၢ်နၤခီ 9 နၣ်ရံၣ်ဆၢကတီၢ် ကဲဒွဲအသဝီ သဝီသးပှၢ်အသီစိကၠံန့ၣ် ပျံၤကီၢ်ရ့ၣ် သုးရ့ၣ် 3601 PPDF သုးကျိၤ 5 ပှၤသုးဖိအတၢ်လဲၤခးသံကွံာ်အီၤလၢအဟံၣ်အိၣ်ပသ့ၣ်ညါဘၣ်န့ၣ်လီၤ. နေပြည်တော် အ့လး သုးမီၤစိရိၤအသုးကဘီယူၤတၢ်လီၢ်ကဝီၤန့ၣ် July လါထီၣ် 16 သီ ဂီၤခီ 8 နၣ်ရံၣ် 45 မံးနံးဆၢကတီၢ် ဘၣ်တၢ်လဲၤခးအီၤလၢ 107 မမ ရှီၣ်ဒၣ်ဒိၣ်နွံဖျၢၣ်ဒီး ရှီၣ်ဒၣ်ဒိၣ်ယဲၢ်ဖျၢၣ်န့ၣ် လီၤတဲာ်လၢ သုးမီၤစိရိၤအသုးကဘီယူၤအိၣ်တၢ်လီၢ်ကဝီၤတီတီအဃိ အသုးကဘီယူၤတၢ်လီၢ်ကဝီၤအလီၢ်အလၤအိၣ်ပှၤသုးဖိလွံၢ်ဂၤဒီး အပှၤသုးဖိအဂၤ 12 ဂၤသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် A5 Bomber Jet Fighter တစိၤဘၣ်ဒိဟးဂီၤကွံာ်ခဲလၢာ်ဒီး Jet Fighter အဂၤတစိၤန့ၣ် အခိၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. 112 Military Transport Aircraft တစိၤနာ်က့ ဘၣ်ဒိဟးဂီၤကွံာ်အဃိ အသုးကဘီယူၤဘၣ်ဒိဟးဂီၤကွံာ်သၢစိၤအိၣ်ပသ့ၣ်ညါဘၣ်န့ၣ်လီၤ. ဘၣ်တၢ်ခးဝံၤအလီၢ်ခံ သုးမီၤစိရိၤပှၤသုးဖိအသုးကဘီယူၤဒီး အကဘီယူၤသ့ၣ်တဖၣ်န့ၣ် ယူၤလၢအဘူးဒီး ဟးဃုဝဲလၢပှၤဟဲခးအီၤသ့ၣ်တဖၣ်ဒီး အ့လးသူၣ်ကဘီယူၤ တၢ်လီၢ်ကဝီၤဆၣ်ကဆီတခီဘၣ် ဝ့ၢ်တကူၣ် မါတလ့သိလ့ၣ်ကျဲမုၢ်ခိၣ်အလီၢ်လံ ပၣ်တ့ၣ်အသဝီကပၤ ဝၤထူစံၣ်ဖိဒီး ဝၤကူၣ်နီၣ်ဖိသ့ၣ်တဖၣ် က့ၤဖီၣ်ဝဲအဂၤ 10 လၢအဘျဲၣ်အိၣ်ပသ့ၣ်ညါဘၣ်န့ၣ်လီၤ. ဘၣ်တၢ်ခးဝံၤအလီၢ်ခံန့ၣ် အသုးတၢ်လီၢ်ကဝီၤကိးညါပူၤ တၢ်လီၢ်ကဝီၤလွံၢ်ဖျၢၣ် ပာ်ဝဲဒၣ်တၢ်စုတၢ်ကဝဲၤ တၢ်လီၢ်ကဝီၤတဖျၢၣ်ဒီး အကဘီယူၤမံဟးဂီၤ ကပျီၣ်ဝဲအဂီၢ် တၢ်ပီးတၢ်လီတဖျၢၣ် မ့ၣ်အူအီၣ်ဟးဂီၤကွံာ်အဃိ အသုးဖိလၢအလီၢ်အလၤအိၣ်သၢဂၤဒီး အပှၤသုးဖိ 15 ဂၤ ဟါမၢ်ကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤန့ၣ် Brave Warrior for Myanmar BWM အပှၤသုးဖိသ့ၣ်တဖၣ် ဂဲၤကျဲၤဝဲဒီး Mountain Knight Civilian Defense Force MKCDF အပှၤသုးဖိဒီး Manchurian Revolution Force MRF အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲဒီး သုးပာ်ဖှိၣ်အပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ်ဂုၤကွံာ်အသးဒီး တၢ်ဒုးတဘျီန့ၣ် သုးမီၤစိရိၤပှၤသုးဖိသံခဲလၢာ်ခဲဆ့ 34 ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် မၠဲကီၢ်ဆၣ် တွ့မးအသဝီ သုးမီၤစိရိၤတၢ်မဲာ်ချံအပှၤသုးဖိထွဲဒီးသ့ၣ်တဖၣ်န့ၣ် ကၠူၤလါလါထီၣ် 17 သီ ဂီၤခီ 2 နၣ်ရံၣ်ဆၢကတီၢ်ဘၣ်တၢ်ဒုးအီၤတဝီဒီး ဂီၤခီ 5 နၣ်ရံၣ်ဆၢကတီၢ်ဘၣ်တၢ်ဒုးအီၤတဝီအဃိ သုးမီၤစိရိၤပှၤသုးဖိ အတၢ်မဲာ်ချံသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်အါမးဒီး က့ၤဝဲနုာ်လၢသဝီကိးညါပူၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးဝံၤအလီၢ်ခံ PDF ပာ်ဖှိၣ်ပှၤသုးဖိ ရှဲပျီတၢ်လီၢ်ကဝီၤအဆၢကတီၢ် ထံၣ်န့ၢ်ဝဲ RPG7 အကျိချံယဲၢ်ဖျၢၣ်, ဘျါအ့ၣ်အကူလၢ် 10, 60 MM ခံဖျၢၣ်, ကၣ်ဝဲအကျိချံ 1500, တီၣ်ဖံးဒိၣ် အဘိဃုဘိဒီး ဃုသးဃီထၢၣ်, ဖိခံဖျၢၣ်ဒီး ဘၣ်ဃးကသံၣ်ကသီသ့ၣ်တဖၣ်မၤန့ၢ်ဝဲအိၣ်ဒီး PDF ပာ်ဖှိၣ်ပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ပကဖ သုးရ့ၣ် 1 အပှၤသုးဖိ, ပခိၣ်ကူၣ်ကီၢ်ရ့ၣ် သုးရ့ၣ် 2 အပှၤသုးဖိ, မၠဲပကဖ သုးကျိၤ 1 သုးကျိၤ 2 ကလီၤအပှၤသုးဖိ, မၠဲဝဲရ့ၣ် အသုးကျိၤအပှၤသုးဖိ, PDF ကမၣ် အပှၤသုးဖိ, KNDF ကမၣ်ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် ကၠူၤလါလါထီၣ် 16 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 42 ဂၤ, ဘၣ်တၢ်ဖီၣ်န့ၢ်အီၤအကဲ 32 ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.